ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါလၢအမ့ၢ်ဝဲဒၣ် လါ October 4 သီနီၤ, ပကဟဲတဲလိာ်သး ထံဂုၤကီၢ်ဂၤတၢ်ကစီၣ်လၢယပာ်လီၤဝဲဒၣ်ခိၣ်တီသ့ၣ်တဖၣ်န့ၣ်, တဟါညါအံၤ တၢ်ဂ့ၢ်ခိၣ်တီအိၣ်ဝဲဒၣ်တဘျုးထံၣ်ညါနီၤ, တဘျုးထံၣ်ညါအဃိန့ၣ် ယတကွဲးလီၤတၢ်ဂ့ၢ်ခိၣ်တီလီၤတံၢ်လီၤဆဲးဘၣ်နာ်က့ ယကတဲတၢ်ကစီၣ်သ့ၣ်တဖၣ်န့ၣ် ဘၣ်ထွဲဘၣ်ဃးထံကီၢ်န့ၣ် ယကွဲးလီၤဃာ်ဝဲဒၣ် အမဲရကၤ Ukraine Russia နီၤ Iran သ့ၣ်တဖၣ်န့ၣ်ဒီး အဲကလံးသ့ၣ်တဖၣ်န့ၣ်လီၤနီၤ, ဒီး India ကီၢ်ဝဲဒၣ် တဘျုးဘ့ၣ်လၢပကဟဲတဲအဂ့ၢ်တဟါညါအံၤ, နီၢ်ကီၢ်ယစဲးထီၣ်ဃာ်ဝဲဒၣ်တၢ်ဆၢကတီၢ်ဒ်န့ၣ် တလၢဝဲဒၣ်အမံးနံးတဘျုးဆံညါ, နီၢ်ကးတကဲးဝံသးစူၤနီၤ, နာ်က့နီၢ်ကးနာ်က့ ကိးညါလၢတဟဲဘၣ်န့ၣ်နီၤ, မ့ၢ်တဟဲဘၣ်န့ၣ် နၤဒိၣ်န့ၢ်နီၢ်ကးဒံး ကဲလဲၣ်ကဲလဲၣ် ပကဟဲတဲလိာ်သး original တၢ်ကစီၣ်လံန့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤနီၤ, ပကလဲၤဝဲဒၣ်ဆူတၢ်ကစီၣ်ဘျီဒီး comment မ့ၢ်အိၣ်တၢ်သံကွၢ်မ့ၢ်ဒီး ပကဟဲဖးသကိးလီၢ်ခံကတၢၢ်န့ၣ်လီၤ. အဆိကတၢၢ်န့ၣ်နီၤ, တဲလၢအဂၤဒုးတဲတသ့ဘၣ် တၢ်ဆိကတၢၢ်န့ၣ် ဘၣ်စးထီၣ်တဲ Ukraine Russia အတၢ်ဂ့ၢ်လီၤ. ယတတဲဘၣ်မဟါတဘျုးသီလံနီၤ, တၢ်ဒုးတၢ်ယၤအက့ၢ်အဂီၤဒ်န့ၣ် ပတတဲလၢအဂ့ၢ်အကျိၤလၢၤဘၣ်, ခးတုၤဖဲလဲၣ် ခးမနုၤခးမတၤန့ၣ် ပတတဲလၢအဂ့ၢ်လၢၤဘၣ်, ပသ့ၣ်ညါလီၤခးလိာ်သးကိးမုၢ်နံၤလီၤ, ခးဆူၣ်မး, ဒီးသူဝဲဒၣ်ကျိဖးဒိၣ် သူဝဲဒၣ်ကါထဲးနီၤသ့ၣ်တဖၣ်န့ၣ် ဒီး drone သ့ၣ်တဖၣ်န့ၣ် ကိးမုၢ်နံၤဆူၣ်မး ဒီးပှၤသံပှၤဘၣ်ဒိအိၣ်ဝဲဒၣ် ဒ်ပသ့ၣ်ညါအသိးလီၤနီၤ, တၢ်ဒုးတၢ်ယၤအိၣ်ဒီးတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤအိၣ်လီၤ. ကနၣ်လၢ Russia တခီဝဲဒၣ်တဲသးမၤဂီၤဝဲဒၣ်ကါထဲးပှဲၤခိၣ်ပှဲၤခိၣ် ကျိဖးဒိၣ်ပှဲၤခိၣ်ပှဲၤခိၣ် တဲဝဲကဲန့ၣ် Ukraine တခီပၤဒီးတဲဝဲဒၣ်သးခးန့ၢ်စ့ၢ်ကီးဝဲဒၣ် သးထီၣ်န့ၢ်ဝဲဒၣ်တၢ်လီၢ်နီၤ, အဃိန့ၣ် ထီၣ်န့ၢ်ဆံးအါဆံးအါဒ်န့ၣ် အဝဲဒ်သိးပတဲတ့ၢ်လၢအပူၤကွံာ်န့ၣ်လီၤ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် အဝဲပိာ်ထွဲထီၣ်လၢတၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ် ဒီပုၢ်ဝဲၢ် 19 လါနီၤ, ခီဃီၤဆူအလါခံဆံလံ, အလါခံဆံဃီလံအဃိသတးန့ၣ်ဒီး ဆိကမိၣ်ထီၣ်က့ၤ လၢပှၤလၢအမၤစၢၤဝဲဒၣ် Ukraine သ့ၣ်တဖၣ်န့ၣ် အဝဲတၢ်အိၣ်သးကမၤသးဒ်လဲၣ်, လၢအမဲရကၤတခီပၤန့ၣ် ဖဲအပူၤကွံာ်တနွံ shut down နီၤ, အမဲရကၤ ပဒိၣ်ပပှၢ်ဘျီၣ်ဒိၣ်ထးဘျီၣ်ဒိၣ်လၢ တၢ်ဂ့ၢ်ကီအိၣ်ဝဲဒၣ်လၢအဝဲသ့ၣ် က approve ဝဲဒၣ် budget စ့တခါတဘၣ်ဝဲတခါစုာ်စုာ် စ့လၢကမၤစၢၤ Ukraine မ့ၢ်ဂ့ၤ, စ့လၢတၢ်ဟ့ၣ်ဝဲဒၣ် အဝဲဒၣ်ပဒိၣ်ပှၤမၤတၢ်ဖိလၢအလဲၤမ့ၢ်ဂ့ၤ မဟါက ဘူးက shut down သးနီၤ ကျဲၤကျဲၤဝဲဒၣ်အတၢ်န့ၢ်ဂ့ၤကီ အတၢ်န့ၢ်ဂ့ၤကီစ့နီၤ, ဘၣ်ဆၣ်သနာ်က့န့ၣ် မ့မ့ၢ်စ့ budget တခါလၢတၢ်မၤစၢၤဝဲဒၣ်လိၤလိၤဆူ Ukraine တၢ်စုတၢ်ကဝဲၤတၢ်ဘၣ်ကီဘၣ်ခဲ aid သ့ၣ်တဖၣ်အဂီၢ်န့ၣ်န့ၣ် တၢ်ခၢၣ်အီၤတနီၤနီၤ, အဝဲဒၣ် တမ့ၢ်လၢတၢ်ပတုာ်ဝဲညါအီၤ သတူၢ်ကလာ်ဘၣ်, ဘၣ်ဆၣ်သနာ်က့ တၢ်ခၢၣ်ကွံာ်ဝဲဒၣ်တနီၤမ့ၢ်နီၤ, တၢ်မၤလီၤစှၤကွံာ်ဝဲဒၣ်တနီၤ, ဒီးတၢ်ကစီၣ်တဲဝဲဒၣ်ဖျါသးဒ်သိးလၢ လီၤလီၤဆဲးဆဲးတၢ်တလါခံလါအံၤ sorry လီၤလီၤဆဲးဆဲးတၢ်တလါခံလါတီၢ်ပူၤန့ၣ် ဖျါသးလၢအမဲရကၤဒုး sorry နီၤ sorry ဖျါသးလၢအမဲရကၤဒုး အဂ့ၢ်ကစၢ်ဒိၣ်မးလၢအကမၤစၢၤဝဲဒၣ် Ukraine အဂီၢ်န့ၣ် တထီၣ်ဘးဒ်သိးဝဲဒၣ်လၢအပူၤကွံာ်ဘၣ်နီၤ, ဒ်သိးပတဲန့ၣ်နီၤ အဝဲဒၣ် ခဲခဲအံၤန့ၣ် party ခံဖုန့ၣ် ဂဲၤလိာ်သးအဃိန့ၣ်ဒီး စ့တနီၤန့ၣ် တၢ်ခၢၣ်တဲာ်ဝဲဒၣ်လၢတၢ်ကဆဲးမၤစၢၤဝဲဒၣ် Ukraine န့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ Ukraine တခီပၤန့ၣ်နီၤ ပှၤမၤတၢ်ကစီၣ်ဖိလဲၤသံကွၢ် သုးခိၣ်သုးနၢ် တၢ်ခိၣ်တၢ်နၢ်သ့ၣ်တဖၣ်န့ၣ် တဲဝဲဒၣ်လံအံၤမ့ၢ်နီၤ ဖျါသးလၢ တဲဝဲဒၣ် ပသးတဒ့ဒီဘၣ် ပသးတဟးဂီၤဘၣ်နီၤ, အမဲရကၤသ့ၣ်ညါဝဲ အမဲရကၤသ့ၣ်ညါဝဲကစီဒီဒီး အမဲရကၤန့ၣ်သ့ၣ်ညါလီၤအသးလၢ ကဲလဲၣ်ကဲလဲၣ်န့ၣ် အတမၤစၢၤဝဲဒၣ် Ukraine န့ၣ် တသ့ဘၣ်နီၤ, ကဲလဲၣ်ကဲလဲၣ်န့ၣ် အကဘၣ်မၤစၢၤဝဲဒၣ်တၢ်တၢ်လီၤနီၤ, အသ့ၣ်ညါဝဲဒၣ်လၢ Ukraine အတၢ်ဒုးခဲခဲန့ၣ် တမ့ၢ်ဝဲဒၣ်ထဲ Ukraine အဂီၢ်ဘၣ်. အဃိသတးန့ၣ်နီၤ အဝဲဒၣ် Ukraine သ့ၣ်ညါဝဲကစီဒီ အမဲရကၤတမၤစၢၤဘၣ်န့ၣ်တသ့ဘၣ် ကဘၣ်မၤစၢၤလီၤ. အဝဲန့ၣ်နာ်ဝဲဒၣ်ထဲထဲန့ၣ်ဧါ. ဒီးလၢက့တၢ်ဂ့ၢ်ကီလၢအမဲရကၤတခီပၤအဖီခိၣ်န့ၣ်ဒီး Biden နီၤ ကီၢ်ခိၣ်အနီၢ်ကစၢ်ဒၣ်ဝဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ တၢ်မၤစၢၤဆူ Ukraine န့ၣ် အဝဲဒၣ် တဟးဂီၤဘၣ်နီၤ တၢ် promise မ့ၢ်နီၤ တၢ်အၢၣ်လီၤသ့ၣ်တဖၣ်န့ၣ် ဒ်အၢၣ်လီၤသးတ့ၢ်သ့ၣ်တဖၣ်န့ၣ်ဒီးကမၤဝဲဒၣ် အဝဲသ့ၣ်ကမၤက့ၤဝဲဒၣ် budget သ့ၣ်တဖၣ်န့ၣ် sorry လၢ long term မ့ၢ်နီၤ ကဘၣ်ဆဲးမၤစၢၤဝဲဒၣ် Ukraine ဆူမဲာ်ညါန့ၣ်လီၤ. ကဘၣ်ကျဲၤဝဲဒၣ်လၢ long term န့ၣ်လီၤ. ဘၣ်ဆၣ်သနာ်က့ကဲအဒုးမၤသးတၢ်အိၣ်သးဃံးတကဲး တၢ်အိၣ်သးဃံးဃံးလံန့ၣ်တခီန့ၣ် ကျိချံလီၤစှၤလံနီၤ ကျိချံလီၤစှၤလံ. တဲဝဲဒၣ်ဒ်အံၤနီၤ တၢ်ကစီၣ်လၢ NATO တခီပၤန့ၣ် တဲဝဲဒၣ်ဒ်အံၤ အဝဲသ့ၣ်သ့ၣ်ညါဝဲဒၣ်လၢခဲခဲန့ၣ် Ukraine န့ၣ် အကျိချံလၢအစတီးပာ်ဃာ်သးလၢပှၤဆှၢဃီၤန့ၢ်အီၤ သ့ၣ်တဖၣ်လၢ တၢ်ဒုးပျီပူၤန့ၣ်မ့ၢ်နီၤ အတၢ်လီၤဝဲဒၣ်တဝးဘျဲၣ်လံနီၤ. အဃိဒၣ်န့ၣ် နအိၣ်ခိးလၢအလၢာ်မးနလဲၤဆှၢတညီဘၣ်နီၤ. အဃိန့ၣ် မၤန့ၢ်ဝဲဒၣ်တၢ်ကစီၣ်လၢလီၤဝဲဒၣ်တဝးဘျဲၣ်လံအဃိန့ၣ် တၢ်အိၣ်ဂ့ၤစှၤလီၤ. အဃိန့ၣ်န့ၣ် NATO နာ်က့န့ၣ် ဘၣ်ကိၢ်ဘၣ်ဂီၤဒီး ဘၣ်တ့ချံထီၣ်ဝဲဒၣ်ကျိချံန့ၣ်လီၤ ကျိဖးဒိၣ်ချံနီၤ ဖးဒိၣ်ချံ sorry ဘၣ်တ့ချံထီၣ်က့ၤဝဲဒၣ်ကျိဖးဒိၣ်အချံန့ၣ်လီၤ. ဒီးစံးဝဲဒၣ်ဒ်အံၤနီၤ အဃိန့ၣ်န့ၣ် အိၣ်ခိးလၢကၠီမးဒီးမၤတသ့ဘၣ်အဃိန့ၣ် နၢ်ဟူဝဲဒၣ်လၢ အတၢ်စတီးဘၣ်ဃးအသးဒုးလီၤဝဲဒၣ်တဝးဘျဲၣ်လံဒီး ဒ်သိးလၢပှၤမၤစၢၤတၢ်သ့ၣ်တဖၣ်မၤစၢၤဝဲဒၣ်ကျိချံန့ၣ် sorry ယတဲတဲယကိးယိၣ်သးဂ့ၤတၢ်ကူးထီၣ်ယၤ, ဒ် ဒ်သိးလၢအဝဲပှၤမၤစၢၤဝဲဒၣ်ကျိချံမ့ၢ်ဂ့ၤ ပှၤမၤစၢၤဝဲဒၣ် Ukraine သ့ၣ်တဖၣ်န့ၣ် NATO ထံကီၢ်တနီၤနီၤန့ၣ်နီၤ တဲဝဲဒၣ် ဒ်သိးလၢအ budget နီၤ တဘၣ်မနုၤလဲၣ် တၢ်လၢနမၤစၢၤပှၤကညီန့ၣ် အအိၣ်ဝဲဒၣ်လၢနစ့လံာ်မံၤတၢ်ပာ်ပနီၣ်လၢနထုးထီၣ်သူဝဲဒၣ်ထံကီၢ် စ့တၢ်ခိတၢ်သွဲလၢနထၢအီၤသ့ၣ်တဖၣ်န့ၣ်လီၤမ့ၢ်နီၤ. အဃိန့ၣ် ဒ်သိးလၢတၢ်ပာ်ပနီၣ်အသိးန့ၣ် ကီၢ်တနီၤနီၤန့ၣ် အတၢ်တအိၣ်လၢၤဘၣ်. အဝဲအဲၣ်ဒိးမၤစၢၤဝဲဒၣ် Ukraine နီၢ်ကီၢ်ဒီးပှၤမၤစၢၤနၤန့ၣ် စ့လၢပှၤမၤစၢၤနၤန့ၣ် ကယၢၤလီၤနတၢ်ဒုးန့ၣ် အဒိၣ်ကတၢၢ်န့ၣ်လၢအလါလီၤမး တၢ်ဒုးအီၤဒီးကပှဲၤခံနံၣ်ဟီ. အဃိသတးန့ၣ်ဒီး ပှၤစ့လၢပှၤပာ်ပနီၣ်ဃာ်ဝဲဒၣ်ဒီး ပှၤဟံးထီၣ်ဝဲလၢ GDP အကျါသ့ၣ်တဖၣ်န့ၣ် ထံကီၢ်တနီၤနီၤတၢ်တအိၣ်လၢၤဘၣ်. အဃိန့ၣ် ဆဲးဆၢဝဲဒၣ် Ukraine အကျိချံတန့ၢ်လၢၤဘၣ်နီၤ. မ့ၢ်သးဆဲးဆၢန့ၣ် အိၣ်နဘၣ်မၤထီၣ်ကမၣ်လီၤ အိၣ်ကကန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲဒၣ် NATO ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လၢခီပညီ ပကဘၣ်ဂုာ်ကျဲးစၢးသကိး ပာ်ဖှိၣ်သကိးဝဲဒၣ်ပစ့ကဒီး လၢပကဘၣ်ဂုာ်ကျဲးစၢးဆှၢဃီၤကဒီးဝဲဒၣ် Ukraine ကျိဖးဒိၣ်အချံသ့ၣ်တဖၣ်န့ၣ်လီၤ. ဒီးလၢ NATO စ့ၢ်ကီးတဲဝဲဒၣ် ကဘၣ်တ့အါထီၣ်ဝဲဒၣ်ကျိချံ ဒီးကဘၣ်ဆှၢကရီစ့ၢ်ကီးဝဲဒၣ် အဝဲ Ukraine အ ကျိချံန့ၣ်လီၤ. အဝဲန့ၣ်န့ၣ် လၢတၢ်ကစီၣ်ပာ်ဖျါဝဲဒၣ် အဃိသတးန့ၣ် ထံကီၢ်တနီၤလၢလီၤဘှံးလံ ဒ်သိးပတဲ စ့တအိၣ်လၢၤဘၣ်လၢကမၤစၢၤ မ့ၢ်သးမၤစၢၤဘၣ်မၤထီၣ်ကမၣ်လီၤ. ထံကီၢ်တနီၤဒ်သိးကီၢ် Germany န့ၣ်နီၤ အဝဲ ထံဖိကီၢ်ဖိစးဒးပၠးကဒီးလံခဲခဲန့ၣ် လဲၤဆၢထၢၣ်လၢ NATO အရူမဲာ်ညါန့ၣ် ဒီးအဝဲစးဒးပၠးဝဲဒၣ်နီၤ တဲဝဲဒၣ်လၢတဘၣ်မၤဃုာ်လၢ Ukraine အတၢ်ဒုးတၢ်ယၤခါဒံးတဂ့ၤမ့ၢ်နီၤ. နဒ်မၤန့ၣ် ဒ်သိးလၢနဒ်တွံၢ်နုာ်နသးလၢတၢ်ဒုးတၢ်ယၤအပူၤလီၤ. ဒီးအဃိသတးနီၤ လၢခီဖျိသးလၢနၢ်ဟူဘၣ်ဝဲဒၣ်ဒ်အံၤအဖီခိၣ်န့ၣ် ဒ်သိးလၢ ဒုၣ်ဒါတခီပၤန့ၣ် မ့ၢ်နၢ်ဟူနာ်က့န့ၣ် အကနံၤကမှံလီၤမ့ၢ်နီၤ. အဃိန့ၣ်ဒီး တၢ်ဂ့ၢ်ကီဝဲဒၣ်လၢကျိချံပှၤအသးလၢ Ukraine အဂီၢ်န့ၣ် အိၣ်ထီၣ်ဝဲဒၣ် ကယီကယီန့ၣ် ပနၢ်ဟူဝဲဒၣ်က့လီၤ. အခါန့ၣ် တကမၣ်ဘၣ်အဘၣ်ကစီဒီအတၢ်န့ၣ် အလါယံာ်လၢလံ. အဃိဒ်သိးပတဲန့ၣ်နီၤ ပှၤအါဂၤ လၢအမၤစၢၤဝဲဒၣ် Ukraine သ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးပာ်ဖှိၣ်သး, ကဘၣ်ဂုာ်ကျဲးစၢးကၢၤဖှိၣ်သးနီၤ, ကဘၣ်ဂုာ်ကျဲးစၢးထၢကဒီးဝဲဒၣ်က့, ကဘၣ်မၤလီၤ. နအိၣ်ခိးလၢနန့ၣ်ဒူၣ်, လၢန့ၣ်ဒူၣ်အဒုးတၢ်, လၢန့ၣ်ဒူၣ်အ မ့ၢ်ဘၣ်ဃးလၢကျိၣ်စ့ကျိချံတၢ်ကိၢ်တၢ်ဂီၤတအိၣ်ဘၣ်, အဝဲအိၣ်ဒၣ်လၢကဘၣ်ဒုးတၢ်တခါလီၤနီၤ. ပအိၣ်လၢတၢ်မဲာ်ညါဒူၣ်န့ၣ် အိၣ်လၢကဘၣ်ဒုးတၢ်တခါန့ၣ် ဒုးလၢသူၣ်လၢသးလီၤ. ဒီးဘၣ်မနုၤအဃိလဲၣ် ပှၤသးမၤန့ၣ်, ပှၤခးမါဝဲဒၣ်လၢ Ukraine န့ၣ် တၢ်ဒုးန့ၣ် အဝဲဒၣ် တနံၤတနံၤန့ၣ် ကသူဝဲဒၣ်ကျိချံထဲထဲန့ၣ်မ့ၢ်နီၤ. မ့ၢ်ဝဲသ့ၣ်ဧါ အဝဲန့ၣ်သူဝဲဒၣ်ကျိချံန့ၣ် အါန့ၢ်ဒံးဝဲဒၣ်လၢတၢ်, တမ့ၢ်လၢတၢ်ပာ်ပနီၣ်ဘၣ်, တၢ်ဒုးမ့ၢ်ဝဲဒၣ်နပာ်ပနီၣ်တသ့ဘၣ်နီၤ. နာ်က့တၢ်ခးမါဝဲဒၣ်လၢ တနံၤတနံၤန့ၣ် အသူဝဲဒၣ်န့ၣ် ကလၢတၢ်ထဲထဲန့ၣ်လီၤ. ဘၣ်ဆၣ်န့ၣ် Ukraine သူဝဲဒၣ်န့ၣ် အါန့ၢ်ဒံးဝဲလၢတၢ်ခးမါပာ်န့ၢ်အီၤ တၢ်ဆိကမိၣ်ပာ်န့ၣ်အဃိန့ၣ်ဒီး အဝဲန့ၣ်န့ၣ် ခီဖျိသးလၢတဲဝဲဒၣ်ခဲကဲတၢ်ဒုးဆူၣ်မ့ၢ်နီၤ အဝဲကဲထီၣ်ကကရီက့ၤဝဲဒၣ် အတၢ်လီၢ်ခီဖျိသးလၢတယံာ်ဘၣ်န့ၣ် သိးပတဲန့ၣ်ဒီး တၢ်ဂၢၢ်ခါမ့ၢ်နုာ်လီၤဒီး snow လီၤတၢ်လီၢ်န့ၣ် အဝဲန့ၣ် အတၢ်ကတးထီၣ်လၢအကျိၤအကျဲန့ၣ် အဲၣ်ဒိးမၤဝဲတုၤလၢအဝံၤက့ၤနာ်က့ အတၢ်တဝံၤဘၣ်နီၤ. အဃိန့ၣ် တုၤဃီၤဒီးတၢ်ဂၢၢ်ခါသီတဘျီနီၤ. အဃိဒီးတၢ်ဂၢၢ်ခါန့ၣ် ကလဲၤဒံးအသးဒံးဒီး က့ၤထီၣ်ဒီးလၢတၢ်ဂၢၢ်ခါသီတဘျီလီၤ. အဝဲန့ၣ် ကလဲၤလၢ3 နံၣ်လီၤ ဆိကမိၣ်သးနီၤ. 3 နံၣ် 4 နံၣ် 5 နံၣ် ပတသ့ၣ်ညါဘၣ် အမၤကဲရကဲရကဲမ့ၢ်နီၤ. အဝဲန့ၣ်တခါလၢပနၢ်ဟူဘၣ်အဃိန့ၣ်ဒီး တၢ်ဂ့ၢ်ကီလၢအမဲရကၤတၢ်တူၢ်မၤစၢၤန့ၣ် အိၣ်ထီၣ်ဝဲဒၣ် ဘၣ်ဆၣ်နာ်က့ အမဲရကၤန့ၣ် keep promise နီၤ. ဒီး NATO တဲဝဲဒၣ်ကဲအံၤ စးထီၣ်လၢအဝဲတၢ်ဒုးလၢကီၢ်ခံဘ့ၣ်အံၤန့ၣ် ပှၤလၢအမၤစၢၤကျိချံအါကတၢၢ်ကျိဖးဒိၣ်ချံန့ၣ် ကီၢ်အမဲရကၤန့ၣ် မၤစၢၤဝဲဒၣ်ထီၣ်ဘး အဖျၢၣ်အကကွဲၢ် အလၢအဖျၢၣ်ခံကကွဲၢ်မ့ၢ်နီၤ, အဖျၢၣ်ခံကကွဲၢ်, အဝဲန့ၣ်န့ၣ် အဖျၢၣ်ခံကကွဲၢ်လၢကျိဖးဒိၣ်အချံနီၤ, ကျိဖိတပၣ်ဘၣ်န့ၣ် အဝဲဒိးတၢ်ကျိဖးဒိၣ်အချံလီၤ. အဝဲန့ၣ်တခီပၤလၢပတဲဘၣ်န့ၣ်လီၤသးနီၤ ဘၣ်ဃးဒီး အဝဲ လၢအမဲရကၤတခီပၤမၤစၢၤဝဲဒၣ်န့ၣ်လီၤ. မ့မ့ၢ်လၢအဲကလံးန့ၣ်နီၤ မၤစၢၤဝဲဒၣ် Ukraine ရိၤထဲကျိဖးဒိၣ်အချံ missile အချံန့ၣ် အဖျၢၣ်သၢကလီၢ်ဃၣ်ဃၣ်န့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤ ဘၣ်ဃးဒီး တၢ်မၤစၢၤလီၤဝဲဒၣ်ဆူ Ukraine ထဲလီၤဆီဒၣ်တၢ်ကျိချံန့ၣ်လီၤ. ဒ်န့ၣ်အသိးလီၤ အဝဲန့ၣ်န့ၣ် အနီၢ်ကီၢ်န့ၣ်န့ၣ် Ukraine န့ၣ် ခဲခဲအံၤန့ၣ် တၢ်ဒုးန့ၣ် ကဘၣ်မၤဝဲန့ၣ် တနံၣ်တနံၣ်န့ၣ် အကျိချံန့ၣ် တကကွဲၢ်ဒီးယဲၢ်ကလီၢ်န့ၣ် at least မ့ၢ်နီၤ အစှၤကတၢၢ်တကကွဲၢ်ယဲၢ်ကလီၢ်န့ၣ် ကဘၣ်အိၣ်ကတီၤဘၣ်အသးလၢအမၤတၢ်ဒုးခဲခဲအံၤ တၢ်ဒုးမ့ၢ်တဝံၤဒံးဘၣ်မ့ၢ်နီၤ မ့ၢ်ဝံၤအီၤတလိၣ်လၢၤဘၣ်မ့ၢ်နီၤ မ့ၢ်ဝံၤဒံးဘၣ်ခဲခဲန့ၣ် နံၣ်လၢခဲခဲန့ၣ်နီၤ တၢ်ကဘၣ်ကတီၤဃာ်န့ၢ်အကျိဖးဒိၣ်အချံ missile န့ၣ်နီၤ တကကွဲၢ်ဆူယဲၢ်ကလီၢ်န့ၣ်လီၤ. အဃိသတးန့ၣ်ဒီး ပှၤလၢအမၤစၢၤတၢ်တရၢဒုဒီး ယကွၢ်ဒီး ခိၣ်သၣ်ဃံဆူၣ်ဝါထီၣ်တဘျုးဂၤလံ ဂဲၤဝဲဒၣ်သပှၢ်ကတၢၢ် လၢတၢ်ဒုးတၢ်ယၤတၢ်ဟူးတၢ်ဂဲၤတပၤဒီး လၢထံရူၢ်ကီၢ်သဲးတခီပၤဒီး ဂုာ်ကျဲးစၢး ဒ်သိးသိးလၢတၢ်က့ၤကွံာ်နုာ်လီၤဝဲဒၣ် Ukraine လၢ Europe န့ၣ် အဃိန့ၣ် Ukraine နာ်က့န့ၣ် ထံကီၢ်အိၣ်ဒီးတၢ်ဒုးတၢ်ယၤနာ်က့န့ၣ် အဝဲအ့ၣ်တကျီစံာ်တုၤကလီၤ ဘၣ်ဃးဒီးလၢတၢ်တူၢ်လိာ်အီၤလၢ EU တခါန့ၣ် တုၤလၢခဲခဲန့ၣ် တနၢ်ဟူဝဲဘၣ် ဒီးဖဲမဟါက ဒ်သိးယတဲန့ၣ်နီၤ EU လဲၤလီၤတၢ်အိၣ်ဖှိၣ်ဝဲဒၣ်ဆူ Kyiv လၢ Ukraine အဝ့ၢ်ခိၣ် တၢ်ဟူးတၢ်ဂဲၤတဘျုးခါဖဲန့ၣ် အဝဲသ့ၣ်တဲသကိးဘၣ်ဃးဒီး တၢ်ကဒုးကဲထီၣ်ဝဲဒၣ် EU member ဆူ Ukraine သ့ၣ်တဖၣ်န့ၣ်စ့ၢ်ကီးမ့ၢ်နီၤ. အန့ၣ်တခါန့ၣ်ဒီး Ukraine နာ်က့တဲဝဲဒၣ်ဆၢကတီၢ် ခဲခဲအံၤမးန့ၣ် နဟူးထီၣ်ဂဲၤထီၣ်နတဲသကိးဝဲဒၣ်လၢနကတူၢ်လိာ်ယၤလၢ EU မ့ၢ်တသ့ဒံးဘၣ်န့ၣ် အဝဲဒၣ်ဆူညါဒုးအတအိၣ်လၢၤဘၣ်မ့ၢ်နီၤ တဲဝဲဒၣ်က့န့ၣ် ဒီးအမ့ၢ်ကစီဒီ နာ်က့ဒီးမ့ၢ်က့ၤကွၢ်တကပၤဒီး အတ qualify ဒံးစ့ၢ်ကီးဘၣ် ထံလီၢ်ကီၢ်ပူၤတၢ်ဒုးတၢ်ယၤမ့ၢ်ဧါ ပှၤကထိၣ်လီၤနၤဟီၣ်ခိၣ်အီၤဒံးခဲခဲ မ့ၢ်နဟီၣ်ခိၣ်အိၣ်ဂ့ၤပှဲၤက့လဲၣ် Russia ဟံးတၢ်ပှဲၤက့လဲၣ်မ့ၢ်ဧါ အစိပံၤပူၤပာ် အဃိသတးန့ၣ် လၢယၤန့ၣ် အဲၣ်ဒိးကဲထီၣ်ဒီး EU ကဒီး အဝဲန့ၣ် ပြဿနာ တခါကလီၤနီၤ. အဃိသတးန့ၣ်ဒီး အဝဲန့ၣ်န့ၣ် တၢ်ဟူးတၢ်ဂဲၤလၢအဝဲတၢ်ပိာ်ထွဲဘၣ်ဃးဒီးတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ပှဲၤနီၤ မ့ၢ်တၢ်ဒုးတၢ်ယၤန့ၣ် တမၤဒံးအသး ဒီးတကတၢၢ်တကတးဘၣ်န့ၣ်လီၤ. အဃိန့ၣ်န့ၣ် လဲၤဝဲဒၣ်ဆူတၢ်ကစီၣ်လၢအဂၤတခါနီၤ, တၢ်ဂ့ၢ်ခိၣ်တီလၢအဂၤတခါ အဂၤတခါန့ၣ် ပကလဲၤဝဲဒၣ်ဆူ လဲၤဝဲဒၣ်ဆူတၢ်ကရၢကရိတဖုဒီးဝဲပကိးဝဲဒၣ်လၢ SSN AUKUS မ့ၢ်နီၤ. တၢ်လၢ SSN AUKUS န့ၣ် ဒ်သိးလၢယတဲတ့ၢ်အပူၤကွံာ်တဘျီလံနီၤ, အမဲရကၤ အ့ကလံၤဒီးအီစထြ့လယါ အဝဲသ့ၣ်မၤဝဲဒၣ်ဒုးအိၣ်ထီၣ်တၢ်ကရၢကရိတဖုအံၤ ဒ်သိးလၢကပာ်ဖှိၣ်ဝဲဒၣ်စ့ဒီး ကတ့ထီၣ်ဝဲဒၣ်ကဘီထံ မ့ၢ်ဂ့ၤ ကဘီထံလာ်လၢ သူဝဲဒၣ် nuclear energy နီၤ, တမ့ၢ် nuclear အကျိချံတမ့ၢ်ဘၣ် nuclear energy, nuclear အသဟီၣ်မ့ၢ်နီၤ. ဒီးခဲခဲအံၤန့ၣ် အဝဲသ့ၣ် change ဝဲဒၣ်လၢ project တခါန့ၣ် ကမၤဝဲဒၣ်လၢ စးထီၣ်ဝဲဒၣ်လံနီၤ, ကမၤဝဲဒၣ်တမ့ၢ်ဘၣ် စးထီၣ်ဝဲဒၣ်ဃဲးဃဲးလံ. ဒီးခဲခဲအံၤန့ၣ် ပှၤလၢအ candidate ဒ်သိးလၢပှၤလၢအတီၣ်ထီၣ်ဝဲဒၣ်လၢကဘၣ်ပာ်ဖှိၣ်မၤသကိးဝဲဒၣ်လၢတၢ်ကရၢကရိတခါအံၤန့ၣ်နီၤ, ပှၤလၢအနုာ်လီၤ register သး မ့ၢ်တီၣ်တၢ်မၤတခါန့ၣ် အဂၤယဲၢ်ကထိလံ. ဒီးအဂၤယဲၢ်ကထိန့ၣ် တမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤ ธรรมดา ဘၣ်နီၤ, ပှၤလၢအကဘၣ်နုာ်ဖံးနၢ်ပၢၢ် ဒီးဘၣ်မ့ၢ်ဝဲဒၣ်ပှၤလၢတၢ်ကူၣ်ဘၣ်ကူၣ်သ့အိၣ်လၢသုးသ့ၣ်တခီပၤမနုၤမတၤမ့ၢ်နီၤ. ဒီးစးထီၣ်ဝဲဒၣ်ကယီကယီလံဒီးအစဲးခံကတၢၢ်တုၤလၢ2021လီၤနီၤ. ကမၤဝဲဒၣ်ဒ်လဲၣ်န့ၣ် မၤဝဲဒၣ်ကအံၤနီၤ ကတ့ထီၣ်ဝဲဒၣ်ချံကဘီထံလာ်မ့ၢ်ဂ့ၤ ကဘီခိမ့ၢ်ဂ့ၤ ကသူဝဲဒၣ် nuclear အသဟီၣ် ဒီးကမၤဝဲဒၣ် ကဘၣ်မ့ၢ်ဝဲဒၣ်ကဘီထံလၢသုးန့ၣ် အဂ့ၤကတၢၢ်အဒိၣ်ကတၢၢ်လၢဟီၣ်ခိၣ်ချၢခဲကအုန့ၣ်လီၤ. ဒီး by 2030 နီၤ, 2030 2030 န့ၣ် ကမၤဝဲဒၣ်တုၤလၢအကဲထီၣ်တဘ့ၣ် ဒီးတၢ်တဘ့ၣ်န့ၣ် ကဟ့ၣ်လီၤဆိဝဲဒၣ်ဆူအဲကလံး ဒီးခဲခဲန့ၣ် အဝဲသ့ၣ်ဟူးထီၣ်ဝဲဒၣ်လံနီၤ, ဟူးဂဲၤမၤဝဲဒၣ်လံ. တၢ်လီၢ်တၢ်ကျဲအဝဲသ့ၣ်ဟူးဂဲၤမၤဝဲဒၣ်န့ၣ်လၢ ကီၢ်အဲကလံး ကလံၤစိး sorry ပှၤတၢ်ဃးကိးတန့ၢ်န့ၣ် အဝဲကိၢ်ကွံထီၣ်လၢမိၣ်သးကိးဘျီလီၤ. အဝဲ အအိၣ်ဝဲဒၣ်တၢ်လီၢ်န့ၣ်လၢကီၢ်အဲကလံး ကလံၤစိးန့ၣ်လီၤ. Project တခါအံၤဒီးမၤဝဲဒၣ်အဂ့ၤကတၢၢ်လၢကီၢ်သၢဘ့ၣ်ပာ်ဖှိၣ်လီၤအသးန့ၣ်လီၤ. ဒီးစ့န့ၣ် တဲဝဲဒၣ် ကသူဝဲဒၣ်လၢစ့ပီၤနီၤ, တၢ်လၢပီၤန့ၣ် အဲကလံးအစ့မ့ၢ်ဧါ, အဲကလံးစ့ယၤ အဝဲအကကွဲၢ်လွံၢ်ကထိန့ၣ်လီၤ. လီၤပျံၤလီၤဖုးနီၤ, အကကွဲၢ်လွံၢ်ကထိပီၤလၢအဲကလံးအစ့န့ၣ်လီၤ. ကသူဝဲဒၣ် project တခါန့ၣ်နီၤ, အဃိန့ၣ်ဒီးကဘၣ်ငါဒီးပှၤကညီဘၣ်တ့ထီၣ်ဝဲဒၣ်, ဒီးကမၤဝဲဒၣ်ချံတခါအံၤန့ၣ် ကမၤဝဲဒၣ်သူဝဲဒၣ် nuclear power, ဒီးကဘၣ်မ့ၢ်ဝဲဒၣ်ဒိၣ်ကတၢၢ်ဒီးဂ့ၤကတၢၢ်လၢဟီၣ်ခိၣ်ချၢလၢပှၤလၢအဒိၣ်နီၢ်တအိၣ်ဘၣ်, ပှၤလၢတၢ်ကူၣ်ဘၣ်ကူၣ်သ့ဂ့ၤနီၢ်တအိၣ်ဘၣ်န့ၣ်လီၤ. အဃိန့ၣ်န့ၣ် အဝဲအံၤပနၢ်ဟူဘၣ်နီၤ, ခီမုၢ်နုာ်ပှၤဝါဖံး ကျဲးစၢးပၢလီၤအသးဒီးတရူးပၢလီၤအသးဒီး Soviet နီၤ, အဝဲန့ၣ်န့ၣ်တခါ အဝဲန့ၣ်န့ၣ် လဲၤကဒီးဆူကီၢ် India တစဲးဖိ ကီၤလၤသူကီၢ်နီၤ, တဝဲနီၤ ကီၤလၤသူန့ၣ် ခဲခဲအံၤန့ၣ် ပှ့ၤဝဲဒၣ်အမဲရကၤ drone န့ၣ် 34 ဘ့ၣ်နီၤ, အမဲရကၤ drone, drone ကျါန့ၣ် မ့ၢ် drone ဖိဆံးဘၣ်နီၤ, drone ခါန့ၣ် drone ခါန့ၣ် တဘ့ၣ်ဘ့ၣ်ဒိၣ်န့ၢ်ဒံးဝဲဒၣ်ကဘီယူၤလၢအတီၢ် passenger စံၣ်ဝဲဒၣ် international ဒံးဧါ, ဒီပုၢ်ဝဲၢ် drone န့ၣ် ပှၤကညီတနီၤဘၣ်နီၤ, ဘၣ်ဆၣ်သနာ်က့ drone ခါန့ၣ် မ့ၢ် drone ဖိဆံးဘၣ်, drone ခါန့ၣ် ကိးဝဲဒၣ်မံၤလၢ MQ-94 နီၤ, MQ-94 န့ၣ် ယတဲအဂ့ၢ်လၢပူၤကွံာ်တဘျုးဘျီလံ, Sky Guardian နီၤ, အဝဲတခါန့ၣ် ကိးဝဲဒၣ်လၢ Sea Guardian နီၤ, Four Guardian သၢကလုာ်, ခဲလၢာ်ခဲဆ့ပာ်ဖှိၣ်ဒၣ်34 ဘ့ၣ်, ဒီး34 ဘ့ၣ်န့ၣ် India ကမၤတၢ်မနုၤလဲၣ်, ဒီးဒ်သိးပတဲလီၤခဲခဲန့ၣ် အဝဲဒၣ် တၢ်စုတၢ်ကဝဲၤဒုးအပတီၢ်ထီကတၢၢ်ဒီးအဂ့ၤကတၢၢ်ဒီးအမဲရကၤလီၤ. ဒီးပှၤလဲၤပှ့ၤဖှိၣ်ဝဲဒၣ်လၢအိၣ်လီၤဒ်န့ၣ်အသိးဒီး India နာ်က့ဒီး လဲၤပှ့ၤစ့ၢ်ကီးဝဲဒၣ်န့ၣ်လီၤ. လဲၤပှ့ၤဝဲဒၣ်သိးလၢကဒီသဒၢဝဲဒၣ်အထံအကီၢ်န့ၣ်လီၤ. တၢ်မၤသးက့အံၤလၢ India အပီၣ်လဲၣ်ဖဲန့ၣ်တခွံတခီန့ၣ်နီၤ, အဝဲ တရူးဟဲဆၢကွၢ်တၢ်ဆူၣ်မး, အဃိသတးန့ၣ်ဒီး လီၢ်ကီဝဲဒၣ် drone လၢအဂ့ၤဒ်အံၤလၢအမဲရကၤတၢ်န့ၣ် 15 ဘ့ၣ်န့ၣ် ကလဲၤလီၤဝဲဒၣ်မူဒါဖဲ India အပီၣ်လဲၣ် ဒ်သိးလၢကဟးကွၢ်ကၠူၣ်ဝဲဒၣ် တၢ် drone တခါအံၤန့ၣ် တၢ်သူအီၤလၢအဝဲသ့ၣ်တၢၤလီၤဝဲဒၣ် တၢ်တခါန့ၣ် ပကိးကလဲၣ် အဝဲဒ်သိးဘီလိလီၤ ပှၤတၢၤလီၤထံကျါ လီၤစံၣ်လၢထံကျါခါန့ၣ်မ့ၢ်နီၤ, ကိးတဘၣ်လဲၣ်, ဒ်သိးလၢအဝဲစံၣ်လီၤဘျီဒီး အဝဲ connect သးဒီး drone န့ၣ်, connect သး drone လီၤဒီး ဒ်သိးကဃုကွၢ်ကၠူၣ်ဝဲဒၣ် ဒုၣ်ဒါအကဘီထံခိမ့ၢ်ဂ့ၤ ကဘီထံလာ်မ့ၢ်ဂ့ၤ, လၢအမ့ၢ်ဟဲဆှၣ်ကွၢ်ဝဲဒၣ်တၢ်ဖဲ India ပီၣ်လဲၣ်န့ၣ် ကနၣ်ဝဲဒၣ် signal မ့ၢ်နီၤ, signal လၢဒုၣ်ဒါဟဲတၢ်လီၢ်ဖဲလဲၣ်ဖဲလဲၣ်န့ၣ် အဝဲအဂ့ၤမ့ၢ်နီၤ, အဂ့ၤဒိၣ်မး အမဲရကၤ drone တခါန့ၣ်, အဃိသတးဒီး တၢ် 15 ဘ့ၣ်န့ၣ် ကလီၤဝဲဒၣ်မူဒါဖဲအပီၣ်လဲၣ်လိၤလိၤ, ဒီးအအိၣ်တ့ၢ်တရၢန့ၣ် ကက့ၤသူဝဲဒၣ်ဆူ မူကပိာ်လၢအကီၢ်ပူၤန့ၣ်လီၤ. India တဲဝဲဒၣ်ကဲန့ၣ်, ဒီးတဲဝဲဒၣ်သူဝဲဒၣ် အမဲရကၤ drone တခါအံၤန့ၣ်နီၤ, စံၣ်ဝဲဒၣ်တၢ်လၢမူကပိာ်လိၤလၢပီၣ်လဲၣ်တခီပၤန့ၣ် တကထိတဘျီတဘျီန့ၣ် န့ၢ်ဝဲဒၣ်တုၤလၢ1200 မါယါနီၤ, လဲၤတၢ်န့ၢ်ဖးယံၤဖးထီ ဖီၣ်တၢ်န့ၢ်ဖးယံၤဖးထီနီၤ, ကနၣ်စူၣ်တၢ်န့ၢ်ဖးယံၤဖးထီ ဒ်သိးပတဲန့ၣ် drone န့ၣ် အယူၤလၢတၢ်ဖးဖီ, အကဲအပျဲလီၤဝဲဒၣ်အဘီလိန့ၣ် လီၤတဲာ်လၢထံကျါ, ဘီလိတခါန့ၣ် တၢၤလီၤတဘျီန့ၣ်ဝံၤလီၤ တဟဲက့ၤတထၢထီၣ်ဝဲလၢၤဘၣ်နီၤ, ဘၣ်န့ၣ် ဘီလိတခါန့ၣ် နမ့ၢ်လီၤတဲာ်လၢထံကျါလီၤန့ၣ် အဝဲ connect သးဒီး drone, အန့ၣ် drone သ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်လၢထံလာ်န့ၣ် မ့ၢ်မတၤဒုအိၣ်လဲၣ် မတၤဒုဟဲလဲၣ် မတၤဒုသီၣ်လဲၣ်မ့ၢ်ဧါ, သ့ၣ်ညါဝဲခဲလၢာ်လီၤ. အဃိန့ၣ်ဒီး တဲဝဲဒၣ်အရ့ဒိၣ်မးဒီး အဂ့ၤဒိၣ်မး တဲဝဲဒၣ်ဒီး အဝဲကွၢ်က့ၤတကပၤဒီး မ့ၢ်တၢ်ကူၣ်ဘၣ်ကူၣ်သ့ထဲန့ၣ်တက့ၢ်လၢပတီၢ်ထီ, ဒီးတဲဝဲဒၣ်အပှ့ၤဒီးဘၣ်စ့ၢ်ကီးဝဲဒၣ်လၢကသူ, မ့ၢ်ဘၣ်သူဝဲဒၣ်လၢ technology လၢအဂၤမး, India တဲဝဲဒၣ်ကဲကဲန့ၣ်နီၤ အန့ၣ်တခါနီၤ အဃိန့ၣ်ဒီး အဝဲန့ၣ်ဒီးအမဲရကၤကမၤန့ၢ်ကဒီးဝဲဒၣ်စ့တဘျုးဘၣ်လၢဆါဘၣ်ဝဲဒၣ် ဆါဘၣ်ဝဲဒၣ် drone တခါအံၤန့ၣ်လီၤ. အန့ၣ်တခါနီၤ တၢ်တဲထံကီၢ်တၢ်ကစီၣ်အိၣ်တၢ်ကျးအဂၤအိၣ်ဘၣ်နီၤ အိၣ်တၢ်တရံးလီၤ. အဝဲန့ၣ်တခါဘျီန့ၣ် ပကလဲၤဝဲဒၣ်ဆူ က့ၤကဒါဝဲဒၣ်ဆူမတၤတလီၤ Iran တစဲးဖိနီၤ ဒီပုၢ်ဝဲၢ်နီၤ ပကတဲလိာ်သး Iran တစဲးဖိ Iran န့ၣ် ဖဲအပူၤကွံာ်ခံသီသၢသီဒီးတနံၤညါအံၤန့ၣ် အဝဲသ့ၣ်မၤဝဲဒၣ်တၢ်ဒုးလိ exercise နီၤ ဒီပုၢ်ဝဲၢ် တၢ်ဒုးလိ exercise န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်အသုးတဖုလီၤလီၤဆီဆီဒၣ်လၢ သုးလၢအဝဲကဘၣ် control ကဘၣ်ဒုးတၢ်သူဝဲဒၣ် drone တရၢန့ၣ်လီၤ. ဒ်န့ၣ်အသိးလီၤ ဒီပုၢ်ဝဲၢ် drone နာ်က့န့ၣ် လၢ Iran တခီပၤန့ၣ် ဂုာ်ကျဲးစၢး မၤဂ့ၤထီၣ်အသး မၤလဲၤထီၣ်လဲၤထီၣ်အသး ဒီးတ့ခီခီ practice ခီခီဒီး ခဲကဲန့ၣ် အဝဲသ့ၣ် တၢ်လၢ Iran န့ၣ် ပှၤလဲၤဟံးတၢ်ကစီၣ်တန့ၢ်နၢ်ကၠိဘၣ် အဝဲသ့ၣ်န့ၣ် ဘၣ်မ့ၢ်အကစၢ်ပျဲတၢ်ကစီၣ်လီၤ. အဝဲသ့ၣ်မ့ၢ်ပျဲလီၤ အကစၢ်မ့ၢ်ပျဲလီၤဝဲဒၣ် video clip တၢ်ဂီၤသ့ၣ်မနုၤသ့ၣ်န့ၣ် အဝဲ ပျဲလီၤဝဲဒၣ်မ့ၢ်နီၤ. တဲဝဲဒၣ်တနံၤညါအကတၢၢ်လၢအဝဲသ့ၣ်န့ၣ် မၤဝဲဒၣ် exercise တၢ်ဒုးလၢ drone ဒီးဝဲဒၣ်သး drone တရၢနာ်က့ အတၢ်ဂ့ၤမးစ့ၢ်ကီးဝဲဒၣ် ဒီးတဲဝဲဒၣ်ဒ်အံၤ အတၢ်ပညိၣ်လၢ drone တခါအံၤန့ၣ် မ့ၢ်ဒ်သိးလၢ တဲဝဲဒၣ် အတၢ်ဒုးလိ exercise တဘျီညါအံၤ သူဝဲဒၣ် drone အဘ့ၣ်ခံကယၤညါဒီပုၢ်ဝဲၢ်နီၤ. ခးဝဲ drone သ့ၣ်တဖၣ်န့ၣ် ခးညါဒၣ်န့ၣ် ဆံၣ်ဘၢနၢ်ကိၢ်လံနီၤ. အတဲဝဲဒၣ်ကဲန့ၣ် မ်လၢတၢ်ဂီၤမူပူၤ အနီၢ်ကီၢ်တၢ်ဂီၤမူဝဲဒၣ် ယတဟဲ share ဘၣ်အဃိဒီး ယမၤတဘၣ်ဘၣ်အိၣ် ယဘၣ်တဲကဲလီၤ. အဃိသတးန့ၣ်ဒီး အဝဲ ဖဲဖဲန့ၣ်ဒီး အဝဲပကတဲကဲလဲၣ် ခးလိတၢ် ခးလိတၢ်ဖီခိၣ်န့ၣ် အမဲရကၤထံၣ်ဝဲဒၣ်တၢ်တခါအံၤဒုး ပှၤတဒူၣ်နာ်က့တဘျီညါအံၤ ပတီၢ်ဖးထီလံမးနီၤ အဝဲဂုာ်ကျဲးစၢးတ့ထီၣ်စုကဝဲၤသ့ၣ်တဖၣ်န့ၣ် ဖဲလၢဆၢကတီၢ်လၢ Iran န့ၣ် ဘၣ်တၢ် sanction အီၤ ဘၣ်တၢ် ban အီၤ ဘၣ်တၢ်ဆီၣ်သနံးအီၤ ဖဲမုၢ်န့ၣ် ဂုာ်ကျဲးစၢးဂဲၤလိထီၣ်အသး လၢတၢ်စုတၢ်ကဝဲၤသ့ၣ်တဖၣ်မၤလိထီၣ်အသး တခီခီတ့ထီၣ်ဒီးတၢ် develop ဂ့ၤမး ဒီးတကးဘၣ်ပတုၤလၢ nuclear ဒၣ်လဲာ်နာ်က့န့ၣ် ဒီပုၢ်ဝဲၢ်နီၤ အမဲရကၤ sanction အီၤ ဒီးခဲခဲအံၤန့ၣ် အမဲရကၤထံၣ်ဝဲဒၣ် Iran နာ်က့န့ၣ် ဟူးဂဲၤဝဲဒၣ်သပှၢ်ဒီးလဲၤထီၣ်လဲၤထီချ့မး ဘၣ်ဃးလၢစုကဝဲၤလၢ drone မ့ၢ်ဂ့ၤနီၤ ဒီးလၢ nuclear တခီပၤမ့ၢ်ဂ့ၤန့ၣ် ပှၤတဟ့ၣ်အီၤဘၣ်ဒီး ပှၤပာ်ပနီၣ်န့ၢ်အီၤ ဘၣ်မနုၤလဲၣ် Iran အကီၢ်န့ၣ် အဟီၣ်လာ်တၢ်ထူးတၢ်တီၤန့ၣ် အဝဲထုးထီၣ်ဝဲဒၣ် uranium အါမးနီၤ ထုးထီၣ်ဝဲဒၣ် uranium အါမး တၢ်လၢ uranium န့ၣ် ပက့ၤတ့ထီၣ်ဝဲဒၣ် nuclear အသဟီၣ်မးနီၤ nuclear အသဟီၣ်စုကဝဲၤသ့ၣ်တဖၣ်န့ၣ်မးနီၤ အဃိသတးဒီး တၢ်ပာ်ပနီၣ်န့ၢ်အီၤလၢနကဘၣ်သူဝဲဒၣ် limit န့ၣ် ထဲန့ၣ်ထဲန့ၣ် ယတဲလၢညါတဘျီလံ ဒီးဘၣ်ဆၣ်သနာ်က့န့ၣ် အဝဲသူဝဲဒၣ်တလၢ အသူဝဲထဲလဲၣ်ထဲလဲၣ်နာ်က့န့ၣ် အတပာ်ဖျါဘၣ်မးနီၤ ဘၣ်ဆၣ်သနာ်က့အိၣ်န့ၣ် အဝဲပာ်ဖျါထီၣ်စုကဝဲၤတဘျီဘျီ အိၣ်န့ၣ်ပာ်ဖျါထီၣ်ဝဲဒၣ်အ nuclear တဘျီဘျီကဲန့ၣ်မးနီၤ အဃိန့ၣ် အမဲရကၤထံၣ်ဝဲလၢတၢ်တခါအံၤတညီစ့ၢ်ကီးဘၣ် ဘၣ်ဆၣ်သနာ်က့န့ၣ် အဝဲဒၣ် Iran န့ၣ် အိၣ်စ့ၢ်ကီးဒီး တၢ်ဆီၣ်လီၤသးတစဲးဖိလၢအမဲရကၤဖီလာ် တဲဝဲဒၣ်လၢ အမဲရကၤန့ၣ် မ်တဲဝဲဒၣ်မ့ၢ်ထုးကွံာ်ဝဲဒၣ်အတၢ် sanction အတၢ် ban အီၤသးတခါလၢဘၣ်ဃးလၢ တြီဝဲဒၣ်လၢ nuclear တခါန့ၣ်မးနီၤ တခါန့ၣ်န့ၣ် သးက ready ဝဲဒၣ် သးကက့ၤတဲသကိးက့ၤတၢ်လၢစီၢ်နီၤခိၣ် ဒီးဘၣ်မနုၤဃိလဲၣ် အမ့ၢ်မၤသကိးတၢ်ကဲလၢအိၣ်ဒီးတၢ်အၢၣ်လီၤအီလီၤမး ထံကီၢ်တဘ့ၣ်ဒီးတဘ့ၣ်န့ၣ် နန့ၣ်နထုးထီၣ် nuclear န့ၢ်ပှဲၤဖျၢၣ် နန့ၣ်နထုးထီၣ် nuclear န့ၢ်ပှဲၤဖျၢၣ်ကဘၣ်မ့ၢ်ဧါ ဘၣ်ဆၣ်သနာ်က့ခဲခဲန့ၣ် အမဲရကၤဒ်န့ၣ် ပတုာ် sanction ဝဲဒၣ် အဝဲဒၣ် Iran ဒီးတကနၣ်ဃုာ်လၢၤဘၣ် အဃိန့ၣ် Iran န့ၣ် မၤဒံးကျိးလီၤနီၤ လံာ်မံၤလၤမၤတအိၣ်ဘၣ် မၤတတံၢ်လီၤ ကွၢ်တံၢ်ကဲထီၣ်ပှဲၤဖျၢၣ်လၢ drone ပှဲၤဘ့ၣ်လဲၣ် မ့ၢ်ဧါ ကျိဖးဒိၣ်ပှဲၤဖျၢၣ်လဲၣ် Iran မၤတပှၢ်လီၤ အဃိန့ၣ် အမဲရကၤန့ၣ် ကဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤ ဆိကမိၣ်ဆံးတသ့စ့ၢ်ကီးဘၣ်နီၤ Iran နာ်က့န့ၣ် အန့ၣ်တခါလၢပနၢ်ဟူဘၣ်နီၤ တၢ်ဟူးတၢ်ဂဲၤတခီပၤလၢ Iran န့ၣ်လီၤ ဒီးဂုာ်ကျဲးစၢးစုကဝဲၤသ့ၣ်တဖၣ်န့ၣ် ချ့ဒိၣ်မးတနံၣ်တနံၣ်နီၤ အဝဲဂုာ်ကျဲးစၢးမၤဝဲဒၣ်န့ၣ်မးနီၤ ဒီးယတဲတဲဒၣ်န့ၣ် အဝဲအိၣ်တီၢ်ဒံးတခါဒံး အိၣ်တီၢ်ဒံးတခါလၢမဟါကအု က့ၤကဒါဝဲဒၣ်ဆူ ဒီပုၢ်ဝဲၢ်ယကက့ၤကဒါဝဲဒၣ်ဆူလၢ Russia နီၤ မဟါကအုအပူၤကွံာ်ခံသီဧါလၢယတဲတၢ်ကစီၣ်အကတၢၢ်တဘိန့ၣ် ယတဲဝဲဒၣ်ဘၣ်ဃးဒီးကီၢ်အဲကလံး အဝဲဒၣ်ခိၣ်နၢ်လဲၤလီၤအိၣ်သကိးဝဲဒၣ် Ukraine အကီၢ်ခိၣ်လၢ Kyiv တဲဝဲဒၣ်အၢၣ်လီၤဝဲဒၣ်တၢ်ဂ့ၢ်တခါခံခါမ့ၢ်ဧါ အကျါန့ၣ် ပၣ်ဃုာ်ဝဲဒၣ်လၢအကဆှၢဃီၤဝဲဒၣ်အသုးခိၣ်လၢ professional လၢကလဲၤလီၤ train ဝဲဒၣ် Ukraine အသုးလၢ Ukraine အကီၢ်ပူၤ တခါန့ၣ်န့ၣ် တသီဝံၤအလီၢ်ခံန့ၣ် Russia က့ၤတဲကဒါက့ၤဝဲဒၣ်လၢ အဲကလံးန့ၣ်မ့ၢ်နီၤ နမၤစၢ်ကွၢ်မးတဲဝဲဒၣ် နမၤစၢ်ကွၢ်အီၤတဲဝဲဒၣ် နဟဲဆှၢဃီၤစၢ်ကွၢ်နပှၤအီၤတဲဝဲဒၣ်နီၤ နမ့ၢ်ဟဲဆှၢဃီၤနပှၤန့ၣ် သး ready ဝဲဒၣ်လၢဟီၣ်ခိၣ်တၢ်ဒုးသၢဘျီတဘျီလီၤ. ဘၣ်မနုၤအဃိလဲၣ်နီၤ အတဲဟီဒ်န့ၣ် အတဲဝဲဒၣ်လၢအကလဲၤ train ဝဲဒၣ် Ukraine သုး နလဲၤလၢပှၤကီၢ်ပူၤနီၤ ပတၢ်ဒုးတၢ်ယၤဆၢကတီၢ်ဃိန့ၣ် တုၤလၢနမ့ၢ်လဲၤ train လံဘျီန့ၣ် အဒိနသုးသ့ၣ်တဖၣ်န့ၣ် နမ့ၢ်လဲၤခးစၢၤဝဲဒၣ် Ukraine တၢ်နာ်က့န့ၣ် မတဂၤဘၣ်ခွဲးတဘၣ်ဘၣ်မ့ၢ်ဧါ အဒိပစံးဒၣ်အဒိလီၤမ့ၢ်နီၤ အဃိန့ၣ် တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လၢအဝဲဒၣ် Russia န့ၣ် ဘၣ်ယိၣ်ဒၣ်က့န့ၣ် ထံၣ်စ့ၢ်ကီး နတဲအီၤနတဲမ့ၢ်လၢနလဲၤ train ဝဲဒၣ် Ukraine အသုးဘၣ်ဆၣ်နာ်က့ တခံသၢ အဝဲဒၣ်နမ့ၢ်လဲၤခးစၢၤဝဲဒၣ်နာ်က့ဒီး အဝဲ တမ့ၢ်လၢ ပှၤကသ့ၣ်ညါမ့ၢ်ဧါ နခးခးလီၤဒုး နလဲၤတဲလၢနလဲၤ train Ukraine သုးလီၤ အဃိန့ၣ်န့ၣ် Russia တအဲၣ်ဘၣ်နီၤ Putin အဲၣ်ဝဲနီတစဲးဘၣ် အဃိန့ၣ် နမၤကွၢ်ထံနီၤ နမ့ၢ်မၤဒုးဝဲဒၣ်သး ready ဝဲဒၣ်လၢတၢ်ဟီၣ်ခိၣ်တၢ်ဒုးသၢဘျီဘျီဒီး သး ready ဝဲဒၣ်သးကမၤတၢ်ဒုးဒီးကီၢ်မုၢ်နုာ်လီၤ. အဃိန့ၣ် အဝဲန့ၣ် နလဲၤကွံာ်လီၤနသးလၢတၢ်ဒုးပူၤလိၤလိၤလီၤ. အဃိန့ၣ် ဒ်သိးပတဲန့ၣ် အလီၤဂာ်စ့ၢ်ကီးမ့ၢ်နီၤ. အဃိန့ၣ် ဂ့ၤတက့ၢ်လၢနဘၣ်လဲၤ နမ့ၢ်အဲၣ်ဒိးသိၣ်လိန့ၣ် နကွဲထီၣ်ဒီးနလဲၤတီထီၣ်ဒ်သိးလၢအပူၤကွံာ်န့ၣ် လၢနထံနကီၢ်လၢတၢ်လီၢ်လၢအဂၤတီၤတီၤဒီးသိၣ်လိအီၤဖဲန့ၣ်ဝံၤလီၤ. တၢ်လီၤဆီကဒီးလၢဟီၣ်ခိၣ်မဲာ်ဖံးခိၣ်လၢကီၢ်တဘ့ၣ်တဘ့ၣ်ဒ်သိးဘၣ် Ukraine ကီၢ်န့ၣ် အဒီးလီၤဆီသ့ၣ်ညါမးဒီး တယာ်တဘၣ်ဘၣ် တၢ်ပျီဖးလဲၢ်ဖးထီဒုးလိာ်သးန့ၣ် ဖးကၠိလိာ်သးလၢအဝဲ ပျီခိၣ်ပျီခံလၢကျိဖးဒိၣ်န့ၣ် ဆံၣ်ဘၣ်ဂီၢ်ပာ်မ့ၢ်နီၤ. အဃိန့ၣ် တၢ်လီၤဆီဘၣ်အီၤအဃိန့ၣ် အဲၣ်ဒိးလဲၤသိၣ်လိဝဲဒၣ်လၢကီၢ်ပူၤနာ်က့ အတၢ်တညီဘၣ်နီၤ. ဒီးလၢတၢ်ကဲကဲန့ၣ်အဃိန့ၣ် အဝဲဒၣ်လၢခံတနံၤန့ၣ်နီၤ အဲကလံးနာ်က့န့ၣ် စိာ်လိာ်သးတဘျီဃီလီၤ. စိာ်လိာ်သးတဘျီဃီန့ၣ် ခီမ့ၢ်ဘၣ်တဲလၢပျံၤတၢ်လီၤမ့ၢ်နီၤ. ပျံၤန့ၣ်ဂ့ၤက့ မ့ၢ်တပျံၤဘၣ်ကကဲထီၣ်ဟီၣ်ခိၣ်တၢ်ဒုးသၢဘျီတမုာ်ဘၣ်နီၤ. အဝဲအဃိန့ၣ်ဒီးစိာ်လိာ်သးလီၤတဲဝဲဒၣ်လၢ လ့ၤတက့ၤတဲဝဲဒၣ် အဲကလံးတမၤဘၣ်တဲဝဲဒၣ် အဲကလံးဒ်တလဲၤဆှၢဃီၤ အပှၤလဲၤသိၣ်လိ Ukraine လၢၤဘၣ်မ့ၢ်နီၤ. အဲၣ်ဒိးတဲဝဲကဲကဲန့ၣ် တနံၤန့ၣ် အတဲဝဲနီၢ်ကီၢ်လီၤ ဒီပုၢ်ဝဲၢ် အတဲပှၢ်တၢၢ်လီၤ ဖဲလဲၣ်လီၤအိၣ်ဖှိၣ်န့ၣ် promise လီၤဝဲဒၣ် Ukraine န့ၣ်နီၤ. လၢလီၢ်ခံတနံၤ အဝဲဒၣ် Russia Putin အပှၤက့ၤတဲကဒါအံၤလၢ ဒုၣ်ဒါတခီပၤက့ၤတဲကဒါအံၤကဲန့ၣ်လီၤဒီး အဲကလံးနာ်က့တဲလ့ၤတက့ၤသးတဆှၢဃီၤဝဲဒၣ်သးပှၢ်ဘၣ်န့ၣ်လီၤ. အဃိန့ၣ်မ့ၢ်တၢ်လၢအဂ့ၤလံ မ့ၢ်တၢ်လၢအဂ့ၤလံ နီၢ်ကီၢ်န့ၣ် မ့ၢ်အဲၣ်ဒိးသိၣ်လိန့ၣ် ကၠီၤထီၣ်လဲၤသိၣ်လိနကီၢ်န့ၣ် သးပတဲန့ၣ်ဂ့ၤတၢ်လီၤ. မ့ၢ်ဘၣ်အထီထီၣ်မ့ၢ်နီၤ အထီထီၣ်ဒီးထီထီၣ်က့ၤဒီးအတဝံၤလၢၤနီတဘျီဘၣ် မ့ၢ်ကဘၣ်မၤဝံၤကဲလဲၣ် တၢ်ဒုးတခါအံၤ တယာ်တဘၣ်ဘၣ်နီၤ. လၢပှၤမၤစၢၤတၢ်တရၢန့ၣ် အစ့တအိၣ်လၢၤက့ဘၣ် လီၤစှၤဒ်ယံာ်ထီၣ်ယံာ်ထီၣ်လီၤဒီး သ့ၣ်ညါလၢၤဘၣ် နၢ်တပၢၢ်လၢၤဘၣ်နီၤ. အန့ၣ်တခါ အိၣ်ဒံးတခါဒံး ကိးညါယက့ၤကွၢ်လီၤဘၣ်ယလံာ်ဘ့ၣ်ယလံာ် တတူၢ်စရီ ညၣ်ရံၣ်စရီ ယကွၢ်ယတယာ်မးတဘၣ်လၢၤဘၣ်. တဲဝဲဒၣ်ကဲအံၤနီၤ အမဲရကၤဒိလီၤဝဲဒၣ် satellite ဒီးထံၣ်ဝဲဒၣ်လၢခဲခဲအံၤန့ၣ် Russia နီၤ တီထီၣ်ဝဲဒၣ်ကျိဖးဒိၣ်အသီတမျိုး, ကျိဖးဒိၣ်တခါအံၤန့ၣ် အကိးဝဲဒၣ်အမံၤလၢ Burevestnik နီၤ, ပဖးတလီၤအါဘၣ်, Burevestnik တခါဃီလၢယပာ်လီၤဝဲဒၣ်တၢ်ဂီၤမဲာ်ညါ ယတၢ်ကစီၣ်မဲာ်ညါမ့ၢ်နီၤ, အမ့ၢ်ဝဲဒၣ်ကျိဖးဒိၣ် top six မ့ၢ်နီၤ, အပတီၢ်ထီဃုခါတခါလၢ အဝဲခဲခဲအံၤ Russia ဂုာ်ကျဲးစၢးမၤဂ့ၤထီၣ်ဒီးမၤလဲၤထီၣ်လဲၤထီဝဲဒၣ်န့ၣ်လီၤ. ကိးဝဲဒၣ်လၢ Burevestnik ခါအံၤန့ၣ် တဲဝဲဒၣ်လၢ ခးတၢ်န့ၣ်တဘျုးမါယါနီၤ, လဲၤတၢ်ယံၤန့ၣ်တဘျုးမါယါ မ့ၢ်ပှဲၤမါတတဲလီၤတံၢ်ဘၣ် တဲဝဲတဘျုးမါ, ဘီဒ်န့ၣ် ကျိဖးဒိၣ်တခါအံၤန့ၣ် အတယူၤဝဲဒၣ်လၢ ဘျါအ့ၣ်ဘၣ်, တယူၤဝဲဒၣ်လၢ gas ဘၣ်, တယူၤဝဲဒၣ်လၢ တၢ်နီတမံၤဘၣ်, အကယူၤဝဲဒၣ်လၢသူဝဲဒၣ် nuclear energy နီၤ. ဒီးတၢ်လၢကျိဖးဒိၣ်န့ၣ် အဝဲပှၤတ့ထီၣ်ဝဲဒၣ်အတယူၤနီၢ်ကၠိလၢ nuclear energy ဘၣ်နီၤ. ဒီးအမၤဝဲဒၣ်န့ၣ်ဖးယံာ်လံ, အမၤဝဲဒၣ်ဖးယံာ်လံဒီးအတၢ်န့ၣ် fail အတၢ်န့ၣ် တကဲထီၣ်လိၣ်ထီၣ်ဘၣ်နီၤ. 2017 န့ၣ် ခးဝဲတဘျီ အတၢ်တ fail နီၤ, အတၢ်တလၢထီၣ်ဘၣ် 2019 န့ၣ် ခးဝဲတဘျီ အတၢ် fail ခးတဘျီဘျီအပှၤသံတဂၤဂၤလီၤ. ဒီးခးဝဲခးဝဲဖဲဖဲန့ၣ်ဒီး တဘျီညါအံၤ 2023 နီၤ, မ့ၢ်ယၤ 2023 ဘူးကလၢာ်လံ ကခးဒီးဝဲအသီတဘျီန့ၣ်လီၤ. ဒီးအမဲရကၤထံၣ်ဝဲဒၣ်လၢ ဒိလီၤဝဲဒၣ်လၢအဝဲတီထီၣ်ဝဲဒၣ်အကျိဖးဒိၣ်တခါအံၤ ဒီးဒ်သိးလၢကခးကွၢ်ဝဲဒၣ် အကျိဖးဒိၣ်တခါလၢပကိးဝဲဒၣ် Burevestnik တခါအံၤန့ၣ်လီၤ. ဒ်သိးပတဲန့ၣ် သူဝဲဒၣ် nuclear energy တကးဒံးဘၣ်န့ၣ်ဒီး ကျိဖးဒိၣ်တခါန့ၣ် ဆ့ၣ်နီၤလီၤဝဲဒၣ်ဒီး အဝဲဒၣ် nuclear ခိၣ်သၣ်ဃံန့ၣ် အဃိသတးန့ၣ်ဒီး ကခးကွၢ်ဝဲလီၤ တမ့ၢ်ခးနီၢ်ကီၢ်ဘၣ်နီၤ. ဘၣ်မနုၤဃိလဲၣ် တၢ်လၢန develop ဒၣ် နတ့ထီၣ်တၢ်န့ၣ် နဘၣ်မၤကွၢ်ယမ့ၢ်ယၤ နတမၤကွၢ် တဲခံသၢနတဲလၢယတၢ်အံၤ 100% လၢနလဲၤခးပူတပိၢ်မးမ့ၢ်ယၤ. အဃိဒီးခဲန့ၣ် အဝဲသ့ၣ်ဘၣ်လၢ develop ဝဲဒၣ်မၤဂ့ၤထီၣ်ဝဲဒၣ်ဖၢမုၢ်န့ၣ် ကဘၣ်ခးကွၢ်ဝဲမ့ၢ်နီၤ. အဃိသတးန့ၣ်ဒီး တၢ်ကစီၣ်ဟဲထီၣ်ဝဲဒၣ်ကဲန့ၣ် ဖီခိၣ်ဒီးထံကီၢ်အါဘ့ၣ် ပှၤအါဂၤဘၣ်ယိၣ်တၢ်ဒိၣ်မး တၢ်လၢနခးကွၢ်နခးကွၢ်ဒီး အဃိန့ၣ် အခးကွၢ်ဝဲအဖၢမုၢ်န့ၣ် အမ့ၢ်တဆ့ၣ်နီၤဃုာ်ဝဲဒၣ်ဒီး nuclear အခိၣ်သၣ်ဃံဘၣ်မ့ၢ်နီၤ, nuclear အဆၣ်ဘၣ်ဒီး ကကိးညါဒံး အမ့ၢ်ဆ့ၣ်နီၤဃုာ်ဝဲဒၣ် nuclear အဆၣ်န့ၣ်နီၤ, တခါန့ၣ် ပတလိၣ်တဲလၢအဂ့ၢ်လၢၤဘၣ်မ့ၢ်ဧါ, လီၤတဲာ်တထံၣ်ဃီဒီး nuclear အသဟီၣ်န့ၣ် ကဟးထီၣ်ဒီး အဝဲန့ၣ် နဒွးဘၣ်လီၤ, နမ့ၢ်ကသါဘၣ် ယမ့ၢ်ကသါဘၣ် ပှၤအိၣ်ဘူးလၢနမ့ၢ်ကသါဘၣ်န့ၣ်ဒီး ပတလိၣ်တဲလၢအဂ့ၢ်လၢၤဘၣ်မ့ၢ်နီၤ, တခါန့ၣ် ပတယာ်ဘၣ်လီၤ. လၢအမဲရကၤ ပာ်ဖျါဝဲဒၣ်န့ၣ်လီၤ. အဃိန့ၣ်န့ၣ် အဝဲဒၣ်အံၤ ဒီးမ့ၢ်လဲၤထီၣ်လဲၤထီကဒီးအသီတခါဒီး ကမ့ၢ်တၢ်ဂ့ၤလၢအဝဲဂီၢ်လီၤ, ဒီးကလဲၤသူဝဲဒၣ်ဆူတၢ်ဒုးဘျီ, ဒီးတၢ်တခါဒုးနမ့ၢ်ခးလီၤတဖျၢၣ်ဖျၢၣ်န့ၣ် တဲဝဲဒၣ်ဝ့ၢ်လီၤပှီၤဒီဖျၢၣ်မ့ၢ် တဲဝဲဒၣ် တလီၤပှီၤတၢ်ဟီတၢ်တခါဒုးဆိကမိၣ်သးဒ်နီၤ တညီဘၣ်. အဝဲန့ၣ်တခါလၢအမဲရကၤတဲဘၣ်ပှၤနီၤ, အမဲရကၤန့ၣ် သ့ၣ်ညါတၢ်ဂ့ၤမးနီၤ, ပှၤကီၢ်မၤမနုၤ ပှၤကီၢ်မၤမတၤ အဝဲအကီၢ်မၤမတၤန့ၣ် လၢပှၤတတဲအီၤလဲၣ်, ထဲအထံလီၢ်ကီၢ်ပူၤ အထံရူၢ်ကီၢ်သဲးန့ၣ် အတၢ်စူးသံးတူာ်ပာ်ဖဲဖဲန့ၣ် ဒီးတဟါညါအံၤ ဆိကမိၣ်သးတၢ်ကစီၣ်အိၣ်ဝဲဒၣ်ပှဲၤပှဲၤလီၤ လၢပကတဲလိာ်သးဒီးတစဲးဖိလီၤ, တစဲးဖိန့ၣ် အဝဲခိၣ်တီအိၣ်အဂၤထံၣ်အထံၣ်အါယတဲမုာ်ယဲနီၤ, တဲဒီးဘၣ်လဲၤလၢအဂ့ၢ်အကျိၤယမ့ၢ်နီၤ, ကွၢ်ဝဲဒၣ် comment စဲးဖိ Hi Canada Karen ဝီညူ hello NATO Russia ကနၢၤစ့ၢ်ကီး, Russia ဒုး NATO ကနၢၤစ့ၢ်ကီး Russia တဲပျံၤတၢ်လီၤ. အန့ၣ်ခါယတသ့ၣ်ညါဘၣ် ယခးမးတဘၣ်ဘၣ်နီၤ, အဃိန့ၣ် ဘၣ်ကွၢ်မ့ၢ်ဝံၤမး, ဘၣ်ကွၢ်မ့ၢ်ဝံၤမး, အဝဲမ့ၢ်ဒုးဝဲမ့ၢ်ဝံၤမး ပကကွၢ်စၢ်သ့လၢကတၢၢ်မ့ၢ်နၢၤဂၤဒီးအကဲစးလဲၣ်လီၤမ့ၢ်နီၤ. ဟါလၢဂ့ၤနၤလၢဂ့ၤလီၤ ပကထံၣ်လိာ်သးလၢလီၢ်ခံတနံၤတၢ်ကစီၣ်မ့ၢ် update သးန့ၣ်လီၤ. တဘျီညါယမၤသးဒ်သိးသုးကံၣ်ဖျိးလိၤလိၤဘၣ်လိၤနီၤ, အဝဲတၢ်လၢသုးကံၣ်ဖျိးမ့ၢ် အဝဲကံၣ်ကံၣ်လီၤ ပှၤမ့ၢ်လူၤထဲးက့ၤအမဲာ်ဆံးအါလီၤဟဲက့ၤဘၣ်နီၤ, အိၣ်စ့ဒ်သိးယလီၤမၤသီခံသီ ပှၤဟဲတဲတဲမ့ၢ်စ့ ယဟါညါဟဲပၢၢ်ထီၣ်လံ အဃိန့ၣ်မ့ၢ်ကကဲထီၣ်သုးစ့ဖျိးပှဲၤသီလၢသ့ၣ်ညါဘၣ် ကဲလဲၣ်ကဲလဲၣ်ဒီး